အဆိန့ၣ်အဲၣ်ဒိးဆၢဂ့ၤဆၢဝါလိာ်ပသးလၢပကစၢ်ယ့ၣ်ၡူးခရံာ်မံၤန့ၣ်လီၤ. တနံၤညါပကလဲၤဆူပတၢ်ပညိၣ်တၢ်ဆူကစၢ်ယွၤအသီတနံၤ, တၢ်ဂ့ၢ်ခိၣ်တီလၢပကမၤလိန့ၣ်မ့ၢ်ဝဲဒၣ် စီၤယိၤနါတၢ်ထုကဖၣ်. လံာ်စီဆှံကၠီန့ၣ်အိၣ်ဖျါဖဲယိၤနါအဆၢဒိၣ် 2 အဆၢဖိ 1 တုၤလၢ 10. လံာ်စီဆှံတတီၤအံၤန့ၣ် ဘၣ်ဃးဒီးစီၤယိၤနါဘၣ်ကွၢ်ဆၢၣ်မဲာ်ဒီးတၢ်ဟးဂူာ်ဟးဂီၤဒီးကတီၢ်န့ၣ် အဝဲဘါထုကဖၣ်. နီၢ်ကီၢ်န့ၣ် တချုးအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဟးဂူာ်ဟးဂီၤဘၣ်န့ၣ် ကစၢ်ယွၤမၢလီၤလၢ အဝဲကလဲၤဆူ ဝ့ၢ်နံၤနဝ့န့ၣ် အဝဲကလဲၤတဲတၢ်သးခုကစီၣ်လၢ ပှၤလၢအကဘၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် ကပူၤဖျဲးထီၣ်က့ၤ. အဝဲတလဲၤဘၣ် အဝဲဃ့ၢ်ပူၤဖျဲးဒီး လံာ်စီဆှံတတီၤန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီးအဝဲဘါထုကဖၣ်. ဒီးလၢလံာ်စီဆှံအပူၤန့ၣ် တၢ်သၢမံၤလၢအကတြီဝဲဒၣ် တၢ်ဟးဂူာ်ဟးဂီၤအကျဲန့ၣ် တၢတမံၤန့ၣ် ကစၢ်ယွၤကလုၢ်ကထါ, အဝဲန့ၣ်မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ် ဟဲလီၤဒ်ကစၢ်ယွၤကလုၢ်, ပကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤကလုၢ်ကထါလၢအခီၣ်ထံးလံၤလံၤန့ၣ်, အဝဲဟဲဘှါစ့ကွံာ်ဝဲဒၣ် တၢ်ဟးဂူာ်ဟးဂီၤလၢအဘၣ်ကဘၣ်ပှၤဟီၣ်ခိၣ်ဖိန့ၣ်, တၢ်ဒဲးဘး, တၢ်လီၤဖးဒီးကစၢ်ယွၤ, ဒီးမုၣ်ကီၤလံၢ်, တၢ်ဟးဂူာ်ဟးဂီၤတၢ်သၢမံၤအဃိန့ၣ် အကဟဲမၤဟးဂီၤပှၤဟီၣ်ခိၣ်ဖိအဃိဒီး ကစၢ်ယ့ၣ်ၡူးခရံာ်ဟဲဒီး မၤဟးဂီၤကွံာ်မုၣ်ကီၤလံၢ်တၢ်မၤ, တၢ်ဒဲးဘး ဟဲဒီးဘှါစ့ကွံာ်ဝဲဒၣ်, တၢ်ဒဲးဘးဟဲဒီးဘှါစ့ကွံာ်ဝဲဒၣ် တၢ်ကီတၢ်ခဲလၢမုၣ်ကီၤလံၢ်ဟ့ၣ်ပှၤ, ဒီးဟဲဒီး ဒုးထံၣ်က့ၤပှၤဒီးကစၢ်ယွၤ, အဝဲအံၤန့ၣ် တၢ်ဟးဂူာ်ဟးဂီၤအကျဲန့ၣ် တၢတဘိန့ၣ် ပတြီသ့ခီဖျိလၢကစၢ်ယ့ၣ်ၡူးခရံာ်, ဒီးခံမံၤတမံၤန့ၣ် ပတြီသ့န့ၣ် ခီဖျိလၢတၢ်ထုကဖၣ်, ဒီးတၢ်ထုကဖၣ်န့ၣ် အမၤမူထီၣ်က့ၤသးသမူသ့, တချုးလၢတၢ်ဟးဂူာ်ဟးဂီၤဘၣ်ဝဲဒၣ် သးသမူသ့ၣ်တဖၣ်န့ၣ် ပတြီဆၢအီၤခီဖျိတၢ်ထုကဖၣ်သ့, ဒီးသၢမံၤတမံၤန့ၣ် တၢ်စိတၢ်သးခုကစီၣ်, ဒီးတၢ်စိတၢ်သးခုကစီၣ်န့ၣ် မ့ၢ်တၢ်အဲၣ်သးသမူလီၤ. ဒီးတၢ်အဲၣ်သးသမူလၢသုတတုၤလၢတၢ်ဟးဂူာ်ဟးဂီၤတဂ့ၤ, သုတတုၤလၢတၢ်လီၤဃံၤလၢတၢ်ဒဲးဘးတဂ့ၤ, သုတအိၣ်လၢမုၣ်ကီၤလံၢ်တၢ်ပၢတဂ့ၤ, တၢ်တူၢ်ဘၣ်ခီၣ်ဘၣ်ကလုာ်ကလုာ်တဂ့ၤ, ဒီးသုတအိၣ်လၢတၢ်လီၤဖးဒီးကစၢ်ယွၤတဂ့ၤန့ၣ် တၢ်စိတၢ်သးခုကစီၣ်န့ၣ် ကတြီဝဲဒၣ် အဝဲတၢ်ဟးဂူာ်ဟးဂီၤဝဲ. အဃိဒီးပမ့ၢ်ကွၢ်တနံၤညါအံၤန့ၣ် စီၤယိၤနါ လၢညၣ်အဟၢဖၢအပူၤန့ၣ် အဝဲကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီး အဝဲဃ့ဘါထုကဖၣ်, တချုးလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်ဘၣ်န့ၣ် အဝဲဘါထုကဖၣ်မးနီၤ. အဃိဒီးတၢ်ထုကဖၣ်ပညိၣ်လၢကစၢ်ယွၤန့ၣ် မ့ၢ်တၢ်အရ့ဒိၣ်မး. အဃိဒီးတၢတမံၤန့ၣ် တၢ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်နီၢ်သးတၢ်ကူၣ်သ့လီၤ. သးလၢအထံၣ်သ့ၣ်ညါယွၤအတၢ်, သးလၢအဘၣ်လိာ်က့ၤဒီးကစၢ်ယွၤန့ၣ် တဲဒၣ် အဝဲန့ၣ်မ့ၢ်သးလၢအကူၣ်တၢ်သ့လီၤ. အဝဲန့ၣ်ပမၤန့ၢ်အီၤခီဖျိလၢတၢ်ထုကဖၣ်လီၤ. ဒီးပမ့ၢ်ကွၢ်က့ၤ ဖဲပဘါထုကဖၣ်အကတီၢ်န့ၣ် ပဘၣ်ဟံးဃာ်မနုၤလဲၣ်. အဝဲပဘၣ်ဟံးဃာ်ယွၤအတၢ်အၢၣ်လီၤ. အဝဲန့ၣ်စီၤနိအၤ, စီၤယိၤနါ, အဝဲဟံးဃာ်ဝဲယွၤအတၢ်အၢၣ်လီၤလီၤ. နမ့ၢ်ကွၢ်က့ၤဖဲယိၤနါအဆၢဒိၣ် 2 အဆၢဖိ 3 န့ၣ်, အဝဲသ့ၣ်ညါ ဖဲယဘၣ်တၢ်ကိၢ်တၢ်ဂီၤန့ၣ် ပတဲမးလၢနမၤပူၤဖျဲးအီၤလီၤ. အဝဲသ့ၣ်ညါယွၤအတၢ်အၢၣ်လီၤပှၤဝဲ. အဃိဒီးပကဘၣ်သ့ၣ်ညါယွၤအတၢ်အၢၣ်လီၤန့ၣ်မ့ၢ်မနုၤလဲၣ်. ယွၤအတၢ်အၢၣ်လီၤန့ၣ်မ့ၢ်ပကစၢ်ယ့ၣ်ၡူးခရံာ်, ယွၤအတၢ်အၢၣ်လီၤန့ၣ်မ့ၢ်ကစၢ်ယွၤသးစီဆှံ, ယွၤအတၢ်အၢၣ်လီၤန့ၣ်မ့ၢ်ယွၤအဘီအမုၢ်. ခီဖျိတၢ်သၢမံၤအံၤန့ၣ် ပမ့ၢ်ဖဲပဘါထုကဖၣ်ဟံးဃာ်အီၤန့ၣ် အဝဲန့ၣ် ပကပူၤဖျဲးဒီးတၢ်ဟးဂူာ်ဟးဂီၤ. ပမ့ၢ်ကွၢ်က့ၤန့ၣ် အဝဲ သၢမံၤတမံၤ ကတၢၢ်တမံၤ တၢ်ထုကဖၣ်န့ၣ် အဆီတလဲတၢ်လၢသ့, အဆီတလဲတၢ်လၢနီၢ်ခိသ့, ဆီတလဲတၢ်လၢနီၢ်သးသ့. အဝဲဒၣ် အဃိန့ၣ် ပကဘၣ်မ့ၢ်ပှၤလၢအကဲထီၣ် အပညိၣ်တၢ်လၢကစၢ်ယွၤ, အကဲထီၣ်ဝဲဒၣ် platform ပှၤတဂၤလၢအဘါထုကဖၣ်လၢပှၤအါဂၤအဂီၢ်. အဝဲန့ၣ် ပှၤကွၢ်တၢ်လၢနီၢ်သး, တုၤပဘါထုကဖၣ်ဒီး ပကဲထီၣ်ပှၤကွၢ်တၢ်လၢနီၢ်သး, ပကထံၣ်တၢ်လၢနီၢ်သး, ပကထံၣ်ပှၤဂၤတၢ်ကီတၢ်ခဲ ပကသ့ၣ်မၤစၢၤ, ဒီး တၢ်ထုကဖၣ်န့ၣ် မ့ၢ်တၢ်လၢအဆဲးကျိးဒီးကစၢ်ယွၤလီၤ. အဃိဒီးပမ့ၢ်ကွၢ်က့ၤခဲအံၤန့ၣ် တၢ်ဟးဂူာ်ဟးဂီၤသ့ၣ်တဖၣ်ကဘၣ်ဝဲဒၣ်ပှၤအါမးနီၤ, ကီၢ်ပယီၤ, ပှၤကညီကျါ, အဃိဒီး ပခိၣ်ပနၢ်သ့ၣ်တဖၣ်လိၣ်ဘၣ်တၢ်ထုကဖၣ်, တၢ်ဝဲအံၤန့ၣ် မ့ၢ်တၢ်မ့ၢ်တၢ်တီလီၤ. အဃိဒီး ပကတြီဆၢလၢကျိၣ်လၢစ့လၢကျိချံပှၤသၣ် မ့ၢ်တသ့ဘၣ်ဆၣ်သနာ်က့ဒီး ခီဖျိတၢ်ထုကဖၣ်န့ၣ် ပတြီဆၢသ့မးနီၤ. အဃိဒီး စီၤယိၤနါန့ၣ် တၢ်ဟးဂူာ်ဟးဂီၤကဘၣ်အီၤန့ၣ် အဝဲတြီဆၢဝဲလၢခီဖျိလၢတၢ်ထုကဖၣ်လီၤ. အဝဲပီၢ်ယၢ်လီၤသး, အဝဲဘါထုကဖၣ်, ဒီးအဝဲသ့ၣ်ညါယွၤအတၢ်အၢၣ်လီၤ, ဟံးဃာ်ယွၤအတၢ်အၢၣ်လီၤ. ပကတဲမးလီၤ, နမ့ၢ်လၢတၢ်ကတိၤလၢခံန့ၣ် ဘါထုကဖၣ် ဟံးဃာ်ယွၤအစိကမီၤ, သ့ၣ်ညါယွၤအစိကမီၤ, ဒီးဘါထုကဖၣ် ဟံးဃာ်ယွၤအတၢ်အၢၣ်လီၤ, ပကစၢ်ယွၤန့ၣ် အၢၣ်လီၤတၢ်ဒီးပှၤလီၤ. ဒီးဘါထုကဖၣ် ပကမ့ၢ်ပှၤလၢအတြီဝဲဒၣ်တၢ်ဟးဂူာ်ဟးဂီၤကျဲလၢကဘၣ်ပပှၤကလုာ်, တၢ်ဟးဂူာ်ဟးဂီၤကျဲလၢကဘၣ်ပကစၢ်, တၢ်ဟးဂူာ်ဟးဂီၤကျဲလၢကဘၣ်ပတၢ်အိၣ်ဖှိၣ်, တၢ်ဟးဂူာ်ဟးဂီၤလၢအကဘၣ်ဝဲဒၣ် ပစိၤပဆၢကတီၢ်အံၤန့ၣ် ပကတြီဆၢအီၤ တၢ်စုကဝဲၤန့ၣ် မ့ၢ်တၢ်ထုကဖၣ် ယွၤကလုၢ်ကထါဒီးတၢ်စိတၢ်သးခုကစီၣ်လီၤ. တၢ်ဘျုး. မ်ကစၢ်ယွၤကဆိၣ်ဂ့ၤ ပှၤဒိကနၣ်တၢ်ဖိကိးဂၤဒဲးတက့ၢ်. ဘါထုကဖၣ်, ကစၢ်ယွၤဧၢ, မ်ပကမ့ၢ်ခိၣ်နၢ်, မ်ပကမ့ၢ်သးစၢ်, မ်ပကမ့ၢ်ပှၤသူၣ်ဘီၣ်သးစၢ် ဖိဒံဖိသၣ်, ပှၤလၢအအိၣ်ဒီးတၢ်ထုကဖၣ်အဂံၢ်ဘါ, ဒီးဟံးန့ၢ်တၢ်ဂံၢ်တၢ်ဘါလၢတၢ်ထုကဖၣ်အပူၤ ဒီးတြီဆၢဝဲဒၣ်တၢ်ဟးဂူာ်ဟးဂီၤလၢကဘၣ်ဝဲဒၣ် ကစၢ်ယွၤပှၤဂီၢ်မုၢ်သးသမူသ့ၣ်တဖၣ် ပပှၤကလုာ်, တၢ်သးခုကစီၣ်အပျီတၢ်အိၣ်ဖှိၣ်, ဒီးပှၤလၢကစၢ်ယွၤဒုးထံၣ်လိာ်သးပှၤတဖၣ်, မၤစၢၤဘၣ်ပှၤတက့ၢ်. ထဲပကစၢ်ယ့ၣ်ၡူးခရံာ်, ထဲယွၤအဘီအမုၢ်, ထဲယွၤသးစီဆှံန့ၣ် ကမၤလီၤပှီၢ်က့ၤတၢ်ခံးတၢ်နၤအကျဲဒီး ယွၤအကျဲ, ယွၤအဘီအမုၢ်, ယွၤသးစီဆှံကလၢထီၣ်ပှဲၤဒၣ်တက့ၢ်. ပျၢ်ပတၢ်ကမၣ်ဒိကနၣ် ပတၢ်ထုကဖၣ် ပဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤယွၤဧၢ, အၤမ့ၣ်.